အိၣ်ခူသူၣ်လၢဒဲး လၢပှၤထီၣ်ညါ ဖဲက့ၤဝံခူသူၣ်လၢထၢၣ်ပူၤလီၤယၤ, ဝံထၢၣ်န့ၣ်ဘၣ်မ့ၢ် plastic ဘၣ်အီၤလီၤ, ဘၣ်မ့ၢ်ထၢၣ်ဝဲညီထၢၣ်လီၤ, မၤ plastic အဖျါတၢ်ချၢ, ပုၢ်ဝဲၢ်တမူတကိးလၢကီၢ်ချၢ လၢယိၤကီၢ် လၢယိၤကီၢ်တဖၣ်န့ၣ်မး သုမ့ၢ်အဲၣ်ဒိးအီၣ်တၢ်ဘူၣ်တၢ်ဆၢလၢ ထံချၢကီၢ်ချၢန့ၣ် နဆဲးလီၤထီဘိန့ၣ် နဟဲဘၣ်န့ၣ် နအီၣ်ဘၣ်တၢ်ဘူၣ်တၢ်ဆၢထီဘိလီၤ. ဘၣ်ကဒါလံ ဘၣ်မ့ၢ်လံ, ဘၣ်ဒၣ်သကိးခံဂၤသၢဂၤအံၤလီၤ, နာ်က့အမ့ၢ်ဒီးပှၤလဲၣ်, ကဲတၢ်အီၣ်ညါလဲၣ်, နကမူနီၤ, ညါဘၣ်, နတၢ်ဂ့ၤနအိၣ်လၢခဲဝံၤနအီၣ်ဘၣ်ယံၤလီၤမ့ၢ်ဧါ, အိၣ်ယံၤကီးဘၣ်လၢ အိၣ်ဒီးပှၤမ့ၢ်ဒီးလီၤတၢ်ညါဘၣ်ဒီးယံၤလီၤ, ဘၣ်ယိၣ်လၢ ဘၣ်ယိၣ်ဘၣ်ကဟဲ တဘၢဘၢန့ၣ်နီၤ, နမး, နအိၣ်လၢယိၤကီၢ်ဂၤတမ့ၢ်ဒီးတၢ်ညါတဘၣ်ဒီးယၤလီၤ, ယဝဲကဲ ပှၤမ့ၢ်ဆၢမုာ်ဝဲတီၢ်ဘၣ်ကကျီ, ဒီပုၢ်ဝဲၢ်တမူတကိးလၢကီၢ်ချၢ လၢယိၤကီၢ် လၢယိၤကီၢ်တဖၣ်န့ၣ်မး, သုမ့ၢ်အဲၣ်ဒိးအီၣ်တၢ်ဘူၣ်တၢ်ဆၢလၢ ထံချၢကီၢ်ချၢန့ၣ် နဆဲးလီၤထီဘိန့ၣ် နဟဲဘၣ်န့ၣ် နအီၣ်ဘၣ်တၢ်ဘူၣ်တၢ်ဆၢထီဘိလီၤ. တၢ်အီၣ်လၢဒ့ကီၢ်ပူၤခါန့ၣ် နကအီၣ်ဘၣ်တဘျီဘျီန့ၣ် ဘၣ်နးဘၣ်ကျံၤညါ, ပဒီပုၢ်ဝဲၢ်လၢယိၤကီၢ်န့ၣ် ယသ့ၣ်နၤ, လဲၤမၤတၢ်လၢကစၢၢ်ခိၣ်ကျါ, ဘၣ်ဘျီအမ့ၢ်ဒီး ယၤအုၣ်တံၢ်ဒီး အမ့ၢ်ဒီး တၢ်တိာ်ဟဲလီၤ, မ့ၢ်နအိၣ်လၢအမဲရကၤကီၢ်န့ၣ် နအီၣ်တၢ်ဘူၣ်တၢ်ဆၢ, အဃိန့ၣ် ပှၤမ့ၢ်ဆဲးလီၤလၢ ပှၤမ့ၢ်လီၤထၢလၢကီၢ် ပှၤမ့ၢ်လီၤထၢဒ့ကီၢ်အဃိန့ၣ် ဟဲကၢ်ခီ, ဘၣ်နီတမံၤဘၣ်. တၢ်ဖံးတၢ်ညၣ်အိၣ်ဒီး နကဲအီၣ်ဘဲဒၣ်တၢ်ဒိတၢ်လၣ်နီၤ, အိၣ်ဒီးနကအီၣ်ဘဲဒၣ်လၢတၢ်ဖံးတၢ်ညၣ်, တၢ်ရ့ၣ်ကါဝံၤတံၢ်ဒီး တၢ်ရ့ၣ်အီၤမး, ဒီး တၢ်ခါကဲမ့ၢ်တၢ်ကၠီလီၤ, တၢ်ခါကဲတၢ်မနုၤဖီလီၤ, အကဲညၣ်ကိၣ်, တၢ်ခါကဲမနုၤလဲၣ်, အကဲဝဲဒၣ် တၢ်ခါကီးတဘၣ်အံၤ, နကီးဒီး, နကီးဒီး, တၢ်ခါကဲဝဲဒၣ်လီၤ, ဒူဖိအဖိခွါ, ဒူဖိ ဒီပုၢ်ဝဲၢ် ဒီပုၢ်ဝဲၢ် ဒူဖိ, တၢ်လၢဒူဖိန့ၣ် ကဲယဝဲၢ်ကၠီ တၢ်ဂၤဒီးကဲဝဲဒၣ်လီၤ, မ့ၢ်ဘၣ်ဃးလၢဒူဖိအတၢ်သးဝံၣ်န့ၣ် ဒ်နၤ ထံလၢကီၢ်သးဝံၣ်ဘၣ်လၢကၠီ, စးလၢ အသးဝံၣ်လၢတၢတဖျၢၣ်တုၤလၢအကစၢ်တအိၣ်လၢၤဘၣ်တထံန့ၣ် ကၠီကီၢ်သးဝံၣ်ဘၣ်လၢကၠီ ကိးမူနသးဝံၣ်တၢ်န့ၣ် ကနၣ်မုာ်ဒီးန့ၣ်, လၢဒ်လဲၣ်ဆ့ၣ်နီၤလၢကါဖိကိး, နဝၤ Who told you to take your brother, huh? ဒိးန့ၢ်ပှၤကညီတၢ်ဂီၤမူဒီး တဒိဘၣ်လီၤ ကစၢ်နီၤ, ကစၢ်ဂီၤနီတစဲးဘၣ်ဒိ. တၢ်ဝဲအီၣ်လၢနီတမံၤဘၣ်, အီၣ်လၢဘၣ်, အီၣ်မ့ၢ်လၢမ့ၢ်အိၣ်ဒၣ်ဘၣ်ဒုးလီၤနီၤ, ဘၣ်ဒုး ဘၣ်ဒုး ဘၣ်ဒုးယၤဒီး, ဘၣ်အိၣ်လၢထံတဘ့ၣ်ကီၢ်တဘ့ၣ်အီၣ်ဒီး ဘျီအီၣ်တမ့ၢ်ဘၣ်ဒုးလီၤ, လူလီၤ. ထိၣ်ဒ့တဘ့ၣ်ဒီးအိၣ်ဒီဘ့ၣ်ညါ, ထိၣ်ဒ့ဒီဘ့ၣ်ညါ ထိၣ်ဒ့အိၣ်တစဲးဝဲ, အိၣ်န့ၣ်, နတဲမ့ၢ်အိၣ်လၢတခါ မ့ၢ်ကစိာ်ဘၣ်ကစိာ်ခူသူၣ်, ဖဲဖဲဘျီ, ဒီးပနီၢ်ဂၤမး အိၣ်မခဲလၢာ်မး, ဒီးကဲနၤ ထီၣ်ညါ တဒ်လိအိၣ်နွံမံၤအဃိမံၤလဲၣ် အီၣ်တဒုအီၤ ဒီးဒီးအိၣ်ဒီးလၢခွံယၤန့ၣ် ပှၤတဲထီၣ်ညါ 1 ကံလိတပှဲၤအိၣ်လီၤ 6 မံၤ, 6 မံၤ 7 မံၤ. ပှၤညီဆၣ်လၢ ပှၤညီဆၣ်တၢ်လၢဒုက္ခသည်ပူၤကျါန့ၣ်န့ၣ် ထီၣ်ညါ, ပှၤညီဆၣ်ဖဲထီၣ်ညါဒီးအညါပာ် အသိပာ် အဘ့ၣ်ပာ်လၢန့ၣ် လၢန့ၣ် အသိအသိဒီးလီၤဆီဆီ, အညါညါဒီးလဲၤလဲၤဒီးလီၤဆီဆီ. သးဆီဒံးသၢဘျုးန့ၣ် သးန့ၣ်ခံကနၤညါလီၤဝဲဒၣ်, ကီၢ်ပယီၤမး, ဝံၤ, ကီၢ်ပယီၤကိးညါကဲ မ့ၢ်ဒိၣ်တဂၤနၤကဲ, လၢကီၢ်ပယီၤတဲမး ဆီဒံးသၢဘျုးဘၣ် ခံကနၤနၤ ဟူဘၣ်လီၤဆီသးဘၣ်. ဘဲဧါ, မ့ၢ်ဘဲတဘၣ်မၤယၤလီၤ, မၤလိနၤ, ဘၣ်ဒီးအီၤဒ်လံ ပှဲၤဝဲကိးမံၤဒဲးဒီး တလဲၤနီတမံၤဘၣ် ဘျုးဒီးပှဲၤန့ၣ် အိၣ်ဒ့ၣ်ပှဲၤန့ၣ်, တၢ်ခဲဒၢးလီၤဆီဆဲးဘၣ်, မ့ၢ်လၢကဒဲအီၣ်ခိသူၣ်ဘၣ်, OK ပှဲၤဆိနီၤ ထံၣ်လၢခံဘျီ, see you. သရၣ်မုၣ်.